မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးလံာ်ထါစံးထီၣ်ပတြၢၤအယုၢ် 30 အဆၢဖိ 1 ပတုၤလၢ 12 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤလၢတၢ်အဲၣ်ကစၢ်ယွၤကလုၢ်ကထါမၤလိန့ၢ်ဂံၢ်န့ၢ်ဘါ လၢပတၢ်အိၣ်မူလၢပကထံၣ်လီၤက့ၤပတၢ်အိၣ်မူလၢတကတီၢ်အံၤအဂီၢ်, ဒီးဆူညါလီၤစိၤလီၤထီဒီးပကန့ၢ်ဂံၢ်န့ၢ်ဘါ ခီဖျိယွၤအကလုၢ်ကထါတၢ်မ့ၢ်တၢ်တီလၢအိၣ်ဒီးအစိကမီၤအဂီၢ်, အဝဲပသုးဘူးဃီၤပသးဆူကစၢ်ယွၤအအိၣ်ဒီးပဖးပဒိကနၣ်ကစၢ်ယွၤကလုၢ်ကထါလီၤ. ကွၢ်လီၤက့ၤပှၤဆိၣ်ဂ့ၤက့ၤပှၤ လၢနဘျုးနဖှိၣ်နစိကမီၤနတၢ်ဆိၣ်ဂ့ၤဆိၣ်ဝါဒၣ်ဝဲအပူၤ, ဖှံသးနၤခဲလၢာ်ခရံာ်ကစၢ်မံၤအဃိလီၤပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 30 ဆၢဖိ 1 ပတုၤလၢ 12 န့ၣ်လီၤ. အဝဲလၢညါတဘျီပမၤလိန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် တၢ်ဆါမဲာ်ထံတၢ်ဟီၣ်ယဲၢ်, မဲာ်ထံကအိၣ်ဝဲလၢတနၤတီၢ်ပူၤန့ၣ်လီၤ. အဝဲန့ၣ်န့ၣ် အခီပညီန့ၣ် မဲာ်ထံမဲာ်နိကအိၣ်ကဆိးလၢ ကအိၣ်ကဆိးတနၤ, ဒီးလၢမုၢ်ဆ့ၣ်ထီၣ်န့ၣ် တၢ်သူၣ်ဖှံသးညီ အိၣ်ထီၣ်ဝဲလီၤ. အဃိသတးပမၤ လၢအပူၤကွံာ်တဘျီန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် တၢ်ဆါမဲာ်ထံတၢ်ဟီၣ်ယဲၢ်, အဝဲ ဂဲၤကလံးတၢ်စံးပတြၢၤအံၤန့ၣ်လီၤ. မုၢ်ဆ့ၣ်ထီၣ်န့ၣ်ဒီး အဝဲကဲထီၣ်က့ၤတၢ်ဂဲၤကလံးဒီးတၢ်စံးထီၣ်ပတြၢၤအံၤန့ၣ်လီၤ. အဝဲတဘျီပမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် ပျုၤပူၤတၢ်ဆါတၢ်မဲာ်ထံ, ယွၤဒုးကဲဂဲၤကလံးလံ, အခီပညီတၢ်ဆူးတၢ်ဆါ, အဃိသတးန့ၣ် ထါလၢအပူၤကွံာ်အံၤန့ၣ် ပမၤလိအီၤန့ၣ် တဲပှၤလၢအခီပညီ ယမ့ၢ်တုၤဆူပျုၤပူၤန့ၣ် ယမၤမနုၤမးတသ့လၢၤ, ဘၣ်ဆၣ်က့အီၤန့ၣ် ထါတယုၢ်ဂံၢ်ဒ်ဒီး အဝဲတဲဒၣ်လၢပျုၤပူၤဒၣ်လဲာ်န့ၣ်န့ၣ် အခီပညီ နအိၣ်ဒီးယၤဖဲန့ၣ်လီၤ. အခီ နစူးဆၢယၤ နဆိၣ်ယၤဖဲန့ၣ်လီၤ. အဃိသတးလၢပျုၤပူၤဒၣ်လဲာ်န့ၣ် ကစၢ်ယွၤအိၣ်ဒီးပှၤဒီး ကစၢ်ယွၤကဒုးကဲထီၣ်က့ၤအီၤလၢတၢ်ဂဲၤကလံးအံၤန့ၣ်လီၤ. အဝဲမ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကတိၤလၢညါန့ၣ် တၢ်လၢပအဲၣ်ဒိးတဲန့ၣ် တၢ်လၢကစၢ်ယွၤန့ၣ် မ့ၢ်ကစၢ်ယွၤလၢအသ့လဲလိာ်တၢ် လၢ တၢ်ယိာ်အထံဖံးခိၣ်အဖီခိၣ်န့ၣ် ကစၢ်ယွၤဒုးကဲထီၣ်က့ၤ တၢ်ဘၣ်တ့လၢအဃံအလၤ, လၢပှဲၤဒီးအစိကမီၤ, လၢပှဲၤဒီးအခီပညီန့ၣ် အလၤကပီၤ, လၢပှဲၤဒီးအတၢ်ဃံတၢ်လၤခဲလၢာ်ခဲဆ့, အခီပညီန့ၣ် ယွၤအသးဃုဝဲလၢ တၢ်ယိာ်အထံဖံးခိၣ်လီၤ. တၢ်မနုၤမးတအိၣ်, အခီပညီန့ၣ်အိၣ်ဒၣ် အခီပညီတၢ်ခံးခဲလၢာ်ခဲ, ဘၣ်ဆၣ်ကစၢ်ယွၤဒုးကဲထီၣ်တၢ် တခါဘၣ်တခါ တခါဘၣ်တခါ အိၣ်ဒီးအခီပညီန့ၣ်န့ၣ် အိၣ်ဒီးအက့ၢ်အဂီၤ အိၣ်ဒီး သ့ၣ်ဧၢပှၢ်ဧၢ မုၢ်နံၤမုၢ်ဆါ ကလံၤသီၣ်ဂီၤ ပီၣ်လဲၣ်ပီၣ်တြီၤ ကူပှၤကညီ နီၣ်ထိၣ်ဧၢလံၣ်ဧၢ လၢထံကျါစ့ၢ်ကီး ကစၢ်ယွၤတ့လီၤတၢ် လၢမူကပိာ်လိစ့ၢ်ကီး ကစၢ်ယွၤတ့လီၤလၢ အခီပညီန့ၣ်န့ၣ် အခီပညီန့ၣ် လၢမူကပိာ်လိလၢ universe နီၣ် စကဝးနီၣ် အဝဲန့ၣ် ကစၢ်ယွၤတ့လီၤဆၣ်ဖိခဲလၢာ်ခဲဆ့လီၤ. အဃိသတးန့ၣ်ဒီး အဃိသတးန့ၣ်ဒီး အဝဲန့ၣ် တၢ်ခဲလၢာ်န့ၣ် ကစၢ်ယွၤသ့မုၢ်နၤတၢ်ခံး, ကခံးဝဲထဲလဲၣ် ကယိာ်ဝဲထဲလဲၣ် မဲာ်ထံမဲာ်နိကအိၣ်ထဲလဲၣ်ထဲလဲၣ် ဘၣ်ကိၢ်ဘၣ်ဂီၤ ဃ့ၢ်မှံဟးဖျိး သူၣ်လီၤဘှံးသးလီၤဘှါ ထဲလဲၣ်ထဲလဲၣ် ဘၣ်ဆၣ်က့န့ၣ်ဒီး ကစၢ်ယွၤကဒုးကဲထီၣ်လၢ တၢ်ဂဲၤကလံးအံၤန့ၣ်လီၤ. အဝဲန့ၣ်မ့ၢ်ပတၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် တၢ်မၤလိတၢတမံၤအံၤ ဒ်သုတဟးဂီၤတဂ့ၤ, ပျုၤပူၤတၢ်ဆါထုးထီၣ်က့ၤအံၤန့ၣ်လီၤ. ဒ်ပသုတဟးဂီၤတဂ့ၤန့ၣ် ကစၢ်ယွၤထုးထီၣ်ကွံာ်ပှၤလၢအခီပညီန့ၣ် ပျုၤပူၤတၢ်ဆူးတၢ်ဆါသ့ၣ်တဖၣ်အပူၤန့ၣ်လီၤ. တဘျီတခီၣ်န့ၣ် ပဆိကမိၣ်သးလၢတၢ်ဆူးတၢ်ဆါ ပဟးထီၣ်တသ့နီတဘျီလၢၤဘၣ်. ဘၣ်တူၢ်တၢ်တနဲၣ်နဲၣ် ကီကီခဲခဲ ကဂီၤ ကကံကဝံၤ ခဲဒ်အမိၢ်ခုၣ် မနၤခီမနၤခီဒီးအစံခါန့ၣ် ကကံယၤ ဘၣ်ဆၣ်ကဒုးသရၣ်မၤန့ၢ်အမိၢ် ဒီးအကတီၢ်ကတီၢ်ဖိဒုဒီးဘျါအီၤလီၤ. ဒီးပစံးဘျုးကစၢ်ယွၤအဘျုးအဖှိၣ်အီၤလီၤနီၤ. အဃိသတးကစၢ်ယွၤသ့ထုးထီၣ်ကွံာ်ပှၤ လၢတၢ်ဆူးတၢ်ဆါ တၢ်ကီတၢ်ခဲ တၢ်သူၣ်လီၤဘှံးသးလီၤတီၤ တၢ်ဂံၢ်စၢ်ဘါစၢ် တၢ်တလၢတပှဲၤသ့ၣ်တဖၣ်နီၤ. အဃိသတးန့ၣ် ဒ်သုတဟးဂီၤတဂ့ၤ ပျုၤပူၤတၢ်ဆါထုးထီၣ်က့ၤန့ၣ်လီၤ. စီၤယိၤဘး ကစၢ်ယွၤထုးထီၣ်ကွံာ်အီၤလၢတၢ်ဆူးတၢ်ဆါအပူၤလီၤ. စီၤလါစရူး ကစၢ်ယွၤ ကစၢ်သးဘိယ့ၣ်ၡူးခရံာ်ထုးထီၣ်ကွံာ်အီၤလၢတၢ်သွၣ်ခိၣ်အပူၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်နီၢ်ကစၢ်ဂဲၤဆၢထၢၣ်သမူထီၣ်က့ၤလီၤ. အဝဲလၢ မုၣ်ကမဲလၢဝ့ၢ်နၤအံၤန့ၣ် အဝဲန့ၣ် ပှၤယီၢ်လီၤလၢစုပူၤ, ပှၤကလဲၤခူၣ်လီၤဘါလီၤလီၤ, ဒီးအဝဲဒၣ် ကစၢ်ယွၤထိးဘၣ်စု ဒီးအဝဲဒၣ် မူထီၣ်က့ၤဝဲလီၤ. အဝဲမုၣ်ကမဲလၢဝ့ၢ်နၤအံၤဒီး ပှၤကစၢ်ယွၤထုးထီၣ်ကွံာ်ပှၤလၢပျုၤပူၤအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် သးထီၣ်မဲာ်ထံမုၢ်နၤခါ, အခီပညီကစၢ်ယွၤအသးထီၣ်ဘၣ်ပှၤ, သးဝံၣ်ထီၣ်ယွၤအပှၤစီဆှံအစံးထီၣ်ပတြၢၤ, တၢ်လၢ တၢ်သ့ၣ်နီၣ်ထီၣ်က့ၤအတၢ်စီဆှံတက့ၢ်. အဂ့ၢ်ဒ်အံၤ, အသးထီၣ်အံၤအိၣ်တစိၢ်ဖိလီၤ. အိၣ်တစိၢ်ဖိ ကစၢ်ယွၤအသးထီၣ်ဘၣ်ပှၤ, မ့ၢ်လၢပတၢ်အိၣ်မူ တတီတလိၤတစီတဆှံ, အခီပညီပထံၣ်ထဲပှၤတၢ်အၢတၢ်သီ တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်, တၢ်ကီတၢ်ခဲသ့ၣ်တဖၣ်, ပပှၤကလုာ် မုၢ်မဆါတနံၤအတၢ်အိၣ်သး, အခီပညီန့ၣ်န့ၣ်ဒီး အဝဲပတဲအီၤတၢ်သးခုကစီၣ်လီၤ. ဒီးအဝဲသ့ၣ်ဆိကမိၣ်န့ၣ် အခိၣ်ကိၢ်အနၢ်ကိၢ်, ဒီးဘီလီၢ် ဃိာ်ဝၢ်ဂိၢ် လၢတၢ်ဘါယွၤသရိာ်ပူၤ ပှၤတမၤမနုၤမး ပှၤဝံသးစူၤအီၤ, အဝဲသ့ၣ်တဖၣ်န့ၣ် အဲၣ်ဒိးပာ်ဖျါထီၣ် အစိအကမီၤသ့ၣ်တဖၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး အခီပညီန့ၣ် မဲာ်ထံမဲာ်နိန့ၣ် ကအိၣ်တနၤ, ကအိၣ်တနၤ, အခီပညီန့ၣ် ပှၤသူၣ်က့သးပှၢ်တဲဒၣ်လၢ တၢ်သွံၣ်ယွၤထီၣ်ကျီၢ်ကလီၤထွံယဲန့ၣ် ပတနၢ်ပၢၢ်ခဲလၢာ်, ဘၣ်ဆၣ်ပှၤသူၣ်က့သးပှၢ်သ့ၣ်တဖၣ်တဲဒံးဃာ်တၢ် မဲာ်ထံမဲာ်နိကအိၣ်တနၤလီၤ. ဒီးလၢမုၢ်ဆ့ၣ်ဝါထီၣ်က့ၤန့ၣ် အဝဲန့ၣ်တၢ်သူၣ်ဖှံသးညီလီၤ. လံာ်စီဆှံန့ၣ်တဲဒၣ်လၢ မဲာ်ထံမဲာ်နိကအိၣ်ကဆိးတနၤ, မ့မ့ၢ်လၢမုၢ်ဆ့ၣ်ထီၣ်န့ၣ် တၢ်သူၣ်ဖှံသးညီအိၣ်ထီၣ်ဝဲလီၤ. မုၢ်ဆ့ၣ်ထီၣ်န့ၣ်န့ၣ် အဝဲန့ၣ်န့ၣ် မတၤမၤဆ့ၣ်ထီၣ်မုၢ်လဲၣ်. မတၤမၤဆ့ၣ်ထီၣ် ဒ်န့ဆၢၣ်အသိး နမ့ၢ်နာ်ဒ်ဒီး ဆ့ၣ်ဒီးဆ့ၣ်လီၤ. မုၢ်ဆ့ၣ်ထီၣ် ယွၤအမုၢ်ကဆ့ၣ်ထီၣ်လၢပဂီၢ် လၢတၢ်တီတၢ်လိၤ တၢ်စီတၢ်ဆှံအမုၢ်ကဆ့ၣ်ထီၣ်မး, အဝဲအံၤမး အခီပညီန့ၣ်န့ၣ် တၢ်သူၣ်ခုသးခုသူၣ်ဖှံသးညီကအိၣ်လီၤ. တၢ်ဒုးတၢ်ယၤအမုၢ်ဆ့ၣ်ထီၣ်ဒ်ဒီး အခီပညီ တၢ်သူၣ်ခုသးခုသူၣ်ဖှံသးညီတအိၣ်ဒံးဘၣ်အံၤန့ၣ်လီၤ. ပှၤကညီကသ့ၣ်ညါက့ၤကစၢ်ယွၤအသးအမုၢ်ကဝါထီၣ်က့ၤ, အတၢ်ဆိကမိၣ်ကဆ့ၣ်ထီၣ်က့ၤ, ကဝါထီၣ်က့ၤ အတၢ်ကူၣ်တၢ်ဖးကဝါထီၣ်က့ၤ, အဝဲစ့ၢ်န့ၣ် ကပီၢ်ယၢ်လီၤက့ၤအသး, ကထံၣ်လီၤက့ၤအတၢ်ဂ့ၢ်အမုၢ်ကဆ့ၣ်ထီၣ်, လၢတၢ်ခံးတၢ်နၤဆူတၢ်ကပီၤဒံးဖိသဒါအသိးန့ၣ်ဒီး အဝဲအံၤန့ၣ် ကကဲထီၣ်က့ၤတၢ်ဂဲၤကလံၣ် လၢတကတီၢ်ဃီအပီၢ်ပူၤန့ၣ်လီၤ. နစ့ဆူနပၢ်အိၣ်န့ၣ် အဝဲနပၢ်သးကညီၤနၤခဲလၢာ်ခဲဆ့လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် ပျုၤပူၤပတြၢၤတသ့ယွၤ, လၢပျုၤပူၤန့ၣ် ပတြၢၤကစၢ်ယွၤတသ့ဘၣ်. တၢ်ဟီၣ်ဒုးကဲပတြၢၤနၤအံၤန့ၣ်လီၤ. တၢ်ဟီၣ်န့ၣ်န့ၣ် ကစၢ်ယွၤဒုးကဲထီၣ်က့ၤအီၤလၢ တၢ်စံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. ပျုၤပူၤန့ၣ်န့ၣ် အဝဲအိၣ်ဒၣ်ကစၢ်ယွၤဘၣ်ခုကယာ်ပှၤလီၤ. ဘၣ်ဆၣ်ကစၢ်ယွၤန့ၣ် ကထုးထီၣ်ကွံာ်ပှၤလၢပျုၤပူၤဒီး အဝဲန့ၣ် ပကပှဲၤက့ၤဒီး တၢ်စံးထီၣ်ပတြၢၤက့ၤကစၢ်ယွၤတဘိယူၢ်ဃီအံၤန့ၣ်လီၤ. ယကိးထီၣ်နၤယွၤဧၢ, ယဟီၣ်တၢ်ယဲတၢ်န့ၣ် ဒုးကဲထီၣ်လၢတၢ်ကဲကျၢၤလၢယဂီၢ်, နဃ့ၢ်လီၤတၢ်တၢ်ကံးညာ် ဒီးတၢ်ကံၣ်တူာ်အယီၢ်ဒ့လၢတၢ်သးခု, ဒ်သိးယလၤကပီၤကသးဝံၣ်နၤ, ဒီးတအိၣ်ဘှ့ၣ်ဘီၣ်ဘၣ်. တအိၣ်ဘီၣ် ယွၤယကစၢ်ဧၢ, ယစံးထီၣ်ပတြၢၤနၤ လီၤထူလီၤယိာ်အံၤန့ၣ်လီၤ. ကစၢ်ယွၤ အခီပညီန့ၣ် ကဒုးလဲၤပူၤကွံာ်တၢ်ခံးသ့ၣ်တဖၣ်ခဲလၢာ်ခဲဆ့, တၢ်ဝံတၢ်ယိးသ့ၣ်တဖၣ်, တၢ်ကံးညာ်သ့ၣ်တဖၣ်, တၢ်တဃံတလၤတၢ်ဘၣ်အၢဘၣ်သီသ့ၣ်တဖၣ်, အခီပညီန့ၣ် ခဲလၢာ်ခဲဆ့, ဖဲနသးအမုၢ်ဆ့ၣ်ထီၣ်န့ၣ်န့ၣ် အဝဲနနီၢ်ခိ အတၢ်အိၣ်သးသ့ၣ်တဖၣ်န့ၣ် ကဃံကလၤက့ၤဝဲခဲလၢာ် ဒ်ဖိသဒါအသိးအံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပသးဘိယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤနၤလီၤ. လံာ်စီဆှံတဲဘၣ်ပှၤလၢမဲာ်ထံမဲာ်နိကအိၣ်တနၤလီၤ. မ့ၢ်လၢပတၢ်အၢတၢ်သီတၢ်ဒဲးတူၢ်တၢ်ဒဲးဘးဒီးကစၢ်ယွၤအတၢ်သးထီၣ်ဘၣ်ပှၤ, ဒီးပကြၢးတူၢ်လိာ်အီၤလီၤ. မဲာ်ထံမဲာ်နိပီၢ်ယၢ်လီၤက့ၤအသး ဟဲက့ၤဆူကစၢ်ယွၤအအိၣ်ထံၣ်လီၤက့ၤ, ဒီးဃ့ကညးဘီကညးက့ၤ, ဒီးသးအမုၢ်ဆ့ၣ်ကဝါထီၣ်က့ၤဒီး ပကပှဲၤက့ၤဒီးယွၤအတၢ်ဃံတၢ်လၤတၢ်သူၣ်ခုသးခုသူၣ်ဖှံသးညီတစိၤဒၣ်ပှၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.